အဆိန့ၣ်နီၤ ပသးအိၣ်ဆၢဂ့ၤဆၢဝါလိာ်သကိးပသးလၢဟါလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုး, ဒီးပဆၢဂ့ၤဆၢဝါစ့ၢ်ကီးပမိၢ်ပၢ်သရၣ်သမါ လၢဘူၣ်သကိးဘါသကိးတၢ်ဒီးပှၤ တနီၤနီၤကအိၣ်လၢထံချၢကီၢ်ချၢ, ဒီးအဝဲသ့ၣ်တဖၣ်အဂီၢ်ဒုးကမ့ၢ်ဝဲဒၣ်ဂီၤလၢအဂ့ၤ, တနီၤကမ့ၢ်ဝဲ နံၤလၢအဂ့ၤ, တနီၤကမ့ၢ်နၤလၢအဂ့ၤန့ၣ်လီၤ. ဒီးပစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မး, တကးဒံးဘၣ်အဒိၣ်အါယနီၢ်ကစၢ်ဒၣ်ဝဲ, ကစၢ်ယွၤဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးအဒိၣ်အါန့ၣ် ကစၢ်ယွၤပာ်မူဒံးယၤ လၢတၢ်လဲၤခီဖျိ တၢ်ကီတၢ်ခဲသ့ၣ်တဖၣ် တၢ်ဆူးတၢ်ဆါသ့ၣ်တဖၣ်အကလုာ်ကလုာ်ဘၣ်ဆၣ်သနာ်က့ဒီး အဒိၣ်အါန့ၣ်နီၤ ယနီၢ်ကစၢ်ဒၣ်ဝဲန့ၣ် ကစၢ်ယွၤဆိၣ်ဂ့ၤယၤလၢ ကစၢ်ယွၤဟ့ၣ်ဒံးယၤနီၢ်ခိတၢ်ဂံၢ်တၢ်ဘါဘၣ်နီၤ, ညီနုၢ်န့ၣ် ယတဆူးတဆါဘၣ်. အဃိသတးဒီး စံးဘျုးကစၢ်ဘျုးဖှိၣ်ဒိၣ်မးလၢယနီၢ်ကစၢ်ဒၣ်ဝဲန့ၣ် ကစၢ်ယွၤပာ်မူယၤ, ကစၢ်ယွၤဟ့ၣ်ယၤတၢ်ဂံၢ်တၢ်ဘါလၢလၢပှဲၤပှဲၤ ဒီးအဒိၣ်အါန့ၣ်နီၤ ယမၤဘၣ်ဒံးကစၢ်ယွၤတၢ်ဖံးတၢ်မၤအဃိဒီး သးခုဒီးစံးဘျုးက့ၤကစၢ်ဘျုးဖှိၣ်ဒိၣ်မးန့ၣ်လီၤ. ဒီးခဲအံၤန့ၣ်နီၤ ပခီဃီၤဘၣ်ဒီးဆူ နွံဖးဖီတၢ်ဘူၣ်တၢ်ဘါ လၢပကဟံးန့ၢ်သကိးသးတၢ်ဂံၢ်တၢ်ဘါန့ၣ်လီၤ. ဒီးယနီၢ်ကစၢ်ဒၣ်ဝဲဒိးန့ၢ်ဘၣ်တၢ်ခွဲးတၢ်ယာ်, ဒီးယကဘၣ်ဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါန့ၣ်နီၤ ယဆိကမိၣ်ထီၣ်ဒီးယ တနွံညါအံၤအီၤန့ၣ် ပဝဲပှၤစူၢ်က့ၤနာ်က့ၤတၢ် ပဝဲပှၤ ဖိလံၤ ဟီၣ်ခိၣ်ဖိကိးဒံနီၢ်ဂၤဒဲးလၢပဒိးန့ၢ်ဘၣ် လံာ်စီဆှံမုၢ်နံၤ လၢပကမၤလၤကပီၤက့ၤကစၢ်ယွၤကလုၢ်ကထါ လၢကစၢ်ယွၤဟ့ၣ်လီၤပှၤ လၢအမ့ၢ်ဝဲလံာ်ထူလံာ်စ့အံၤန့ၣ်နီၤ အဃိသတးဒီး ယဃုထၢထီၣ်တၢ်ဂ့ၢ်လီၤလၢဘၣ်ဃးဒီး လံာ်စီဆှံ ကစၢ်ယွၤကလုၢ်ကထါလၢပကမၤ လိဒီးပကဒုးသ့ၣ်နီၣ်ထီၣ်လိာ်သကိးက့ၤပသးန့ၣ်လီၤ. အဃိသတးဒီး လံာ်စီဆှံခံတီၤဒုဒ်မုၢ်ကသရၣ်မုၣ်ပှၤပၢၤလီၢ်ဆ့ၣ်နီၤဖးဖျါဝဲဒၣ်အသိးန့ၣ်လီၤ. တတီၤန့ၣ် ဖျါဖဲလံာ်ဧ့ၤဘြံၤအဆၢဒိၣ် 4 ဆၢဖိ 12 ဒီးယကဖးထီၣ်က့ၤသီတဝီန့ၣ်လီၤ. အဂ့ၢ်ဒ်အံၤ, ယွၤအကလုၢ်န့ၣ် မ့ၢ်တၢ်မူ, ဒီးမၤတၢ်သ့, ဒီးအကနၣ်အ့ၣ်တၢ်ဂ့ၤန့ၢ်နးတဘ့ၣ်လၢအကနၣ်ခံခီလိာ်, ဒီးစဲးဖျိတုၤအနီၤဖးပတၢ်မူဒီးပသး, ဒီးတၢ်အဆၢဒီးတၢ်အကံၢ်, ဒီးမ့ၢ်တၢ်လၢအသ့ၣ်ညါပသးအတၢ်ဆိကမိၣ်, ဒီးအကူၣ်တၢ်တဖၣ်န့ၣ်လီၤ. ခံတီၤတီၤန့ၣ် ထါစံးထီၣ်ပတြၢၤ ယူၢ် 119 ဆၢဖိ 105, နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်န့ၣ်လီၤ. အဃိသတးဒီး တၢ်ဂ့ၢ်လၢ ပကမၤလိအီၤလၢတဟါညါအံၤန့ၣ် မ့ၢ်ဝဲဒၣ် ကစၢ်ယွၤကလုၢ်ကထါလၢအမ့ၢ်ဝဲဒၣ်လံာ်စီဆှံန့ၣ် ပကဘၣ်ဖးအီၤအါအါန့ၣ်လီၤ. ဒီးပဝဲပှၤဟီၣ်ခိၣ်ဖိ အါဒံအါဂၤန့ၣ် ပအၢၣ်လီၤတူၢ်လိာ်လၢ ပမ့ၢ်ဖးလံာ်ဖးလဲၢ် ခီဖျိလၢပမ့ၢ် ဃုတၢ်ကူၣ်ဘၣ်သ့ ကူၣ်ဘၣ်ကူၣ်သ့မးဒီးပဝဲသ့ၣ်တဖၣ်န့ၣ် ပသူၣ်ထီၣ်ပတၢ်အိၣ်မူသ့ဝဲဒၣ်လီၤန့ၣ် ပဝဲသ့ၣ်တဖၣ်န့ၣ် ပတူၢ်လိာ်အီၤဒ်န့ၣ်. အဃိသတးဒီး ခီဖျိလၢ ပတူၢ်လိာ်အီၤဒ်န့ၣ် အဃိသတးဒီးလၢတၢ်ဂ့ၢ်တခါအံၤအဖီခိၣ်န့ၣ် တၢ်ဆိကမိၣ်တၢ်သံကွၢ်ပဝဲအိၣ်ထီၣ်တခါလၢ ခီဖျိလၢပဖးလံာ်အဃိသတးဒီးပကသူၣ်ထီၣ်ပတၢ်အိၣ်မူအသိးန့ၣ် တၢ်သံကွၢ် တၢ်ဆိကမိၣ်တခါလၢအမ့ၢ်ဝဲဒၣ် လၢလံာ်လဲၢ်သ့ၣ်တဖၣ်အိၣ်ဝဲဒၣ်အါမးအကျါန့ၣ် လံာ်လၢပကဖးအီၤ အကလုၢ်ကထါလၢအမ့ၢ်ဝဲဒၣ်လံာ်စီဆှံတခါအံၤန့ၣ် လၢပတၢ်အိၣ်မူတၢ်သးထီၣ်သးလီၤပူၤ ပမ့ၢ်တဖးဘၣ်ဖုးအီၤန့ၣ် ပတၢ်အိၣ်မူန့ၣ် ပကလီၤဂာ်မးဒ်သိး ပှၤအမဲာ်ဘျီၣ် ပှၤမဲာ်ပ့ၤသံး ခီပညီန့ၣ် ပှၤမဲာ်ဘျီၣ်တဂၤလၢ အလဲၤတၢ်လၢတၢ်ခံးကျါအသိးန့ၣ်လီၤ. အဃိသတးဒီး ဘၣ်ဃးဒီး ပမိၢ်ပပၢ်မိၢ်ပၢ်ဖံဖုလၢပျၢၤသ့ၣ်တဖၣ် အဝဲသ့ၣ်တဖၣ်န့ၣ် အတၢ်ပာ်တ့ၢ်န့ၢ်ပှၤထါသ့ၣ်တဖၣ်အသိးန့ၣ် ပဝဲသ့ၣ်တဖၣ်ပကဘၣ်သ့ၣ်နီၣ်ထီၣ်က့ၤအီၤ ဒီးပကဘၣ်မၤထွဲက့ၤအီၤန့ၣ်လီၤ. ဒီးပမ့ၢ်ကွၢ်လၢလံာ် 1 တံၤမသ့း အဆၢဒိၣ် 4 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်, ယတချုးတုၤဒံးဘၣ်ဒီး ပာ်နသးလၢတၢ်ကွၢ်လံာ်ကွၢ်လဲၢ်, လၢတၢ်သဆၣ်ထီၣ်ပှၤအခံ, လၢတၢ်သိၣ်က့ၤသီက့ၤတၢ်တက့ၢ်. တၢ်ဟ့ၣ်လၢအအိၣ်လၢနပူၤ, လၢတၢ်ဟ့ၣ်လီၤနၤ, ဒ်ဝံအကျိာ်အသိး, အိၣ်ဒီးပသူၣ်က့သးပှၢ်အတၢ်ပာ်ဆူလၢနလိၤန့ၣ်, နတအံးတကွၢ်ဘၣ်ဒီးနသူတအိၣ်တဂ့ၤ. ဘၣ်ဃးဒီးလံာ်စီဆှံဖိတဆၢအံၤန့ၣ် ပကထံၣ်ဘၣ်လၢမ့ၢ်ဝဲဒၣ် ပသရၣ်ဒိၣ်စီၤပီလူး အဝဲနီၢ်ကစၢ်ဒၣ်ဝဲ ဟ့ၣ်သဆၣ်ထီၣ်က့ၤဝဲဒၣ် တၢ်အိၣ်ဖှိၣ်အခ့အပှၤသးစၢ်လၢမ့ၢ်ဝဲဒၣ် စီၤတံၤမသ့း လၢအဝဲ ထီဘိလၢအတၢ်အိၣ်မူန့ၣ် ကပာ်သး ကပလီၢ်သးလၢကဘၣ်ကွၢ်လံာ်ကွၢ်လဲၢ်, ဒီးအဒိၣ်အါန့ၣ် တၢ်ကွၢ်လံာ်ကွၢ်လဲၢ်အပူၤန့ၣ် မ့ၢ်ဝဲဒၣ်ကစၢ်ယွၤကလုၢ်ကထါလၢအမ့ၢ်ဝဲဒၣ်လံာ်စီဆှံန့ၣ်လီၤ. ပမ့ၢ်ကွၢ်က့ၤစီၤပီလူးအနီၢ်ကစၢ်ဒၣ်ဝဲစ့ၢ်ကီး အဝဲမ့ၢ်ပှၤတဂၤလၢ အဝဲအဲၣ်လံာ်အဲၣ်လဲၢ်, ခီဖျိအဝဲ အတၢ်အဲၣ်လံာ်အဲၣ်လဲၢ်န့ၣ် ပကထံၣ်ဘၣ်လၢ အဝဲကွဲးတ့ၢ်ဝဲတၢ်ပရၢန့ၣ် ကအိၣ်ဝဲဒၣ် 14 ဘ့ၣ်, ပမ့ၢ်ဂံၢ်ဃုာ်အီၤဒီးလံာ်ဧ့ၤဘြံၤန့ၣ်လီၤ. အဃိသတးဒီး ဖဲလံာ် 2 တံၤမသ့း အဆၢဒိး 4 အဆၢဖိ 13 န့ၣ် အဝဲတဲဝဲဒ်လဲၣ်န့ၣ်, ယစ့ဖးဒိၣ်လၢယပာ်လီၤတဲာ်ဒီးစီၤကၤပူးလၢတြိၤအါအပူၤတဘ့ၣ် ဟဲစၢ်တက့ၢ်. အဃိသတးဒီးဖဲန့ၣ် ပကထံၣ်ဘၣ်လီၤ စီၤပီလူးအဝဲနီၢ်ကစၢ်ဒၣ်ဝဲ ဖဲအဝဲတၢ်လဲၤခီဖျိကွၢ်ဆၢၣ်မဲာ်ပူၤမ့ၢ်အိၣ်လၢ ဃိာ်ပူၤဘၣ်ဆၣ်သနာ်က့ဒီးအဝဲန့ၣ်နီၤ ဖဲန့ၣ်အဝဲအတၢ်ကတိၤအကျါန့ၣ် အဝဲ ဒ်သိးလၢပှၤကဲ အဝဲ တအိၣ်ခီလီဘၣ် အဝဲန့ၣ်ဖးဝဲဒၣ်လံာ်လဲၢ် အိၣ်လၢဃိာ်ပူၤဆၢကတီၢ်န့ၣ်, ဒီးတကးဒံးဘၣ် ဖဲန့ၣ်အဝဲမၤလိာ်ဝဲဒၣ်န့ၣ် လီၤဆီဒၣ်တၢ်ဒီးလံာ်တၢ်ဖံးလၢမ့ၢ်ဝဲဒၣ်ကစၢ်ယွၤအကလုၢ်ကထါန့ၣ်လီၤ. ဒီးပမ့ၢ်ကွၢ်ကဒီးလၢ 2 တံၤမသ့း အဆၢဒိၣ် 3 အဆၢဖိ 16 17 န့ၣ် တဲပှၤလၢ ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဒီးဂ့ၤလၢသူၣ်တၢ်သီတၢ်အဂီၢ်, လၢသိၣ်ဃီၣ်တၢ်အဂီၢ်, လၢဃၣ်လိာ်တၢ်အဂီၢ်, လၢသိၣ်လိနဲၣ်လိတၢ်လၢတၢ်တီတၢ်လိၤအပူၤအဂီၢ်, ဒ်သိးယွၤအပှၤကညီကလၢထီၣ်ပှဲၤထီၣ်, ဒီးကအိၣ်ကတဲာ်ကတီၤအသးလၢလၢပှဲၤပှဲၤ လၢကယဲၢ်တၢ်မၤဂ့ၤတမံၤလၢ်လၢ်အဂီၢ်န့ၣ်လီၤ. အဃိသတးဒီး ကစၢ်ယွၤအကလုၢ်ကထါလၢအမ့ၢ်ဝဲဒၣ် လံာ်စီဆှံအံၤန့ၣ် ပဝဲသ့ၣ်တဖၣ်န့ၣ် ပကဘၣ်ဖးအီၤလၢပတၢ်အိၣ်မူပူၤ ထီဘိတဘိယူၢ်ဃီန့ၣ် မ့ၢ်တၢ်တခါလၢပကဘၣ်ပာ်သူၣ်ပာ်သးက့ၤအီၤန့ၣ်လီၤ. ဒီးသရၣ်တဂၤန့ၣ် အဝဲပာ်ဖျါထီၣ်ဝဲဒၣ်လၢအဘၣ်ဃးဒီးတၢ်ဖးကစၢ်ယွၤအကလုၢ်ကထါန့ၣ်လီၤ. ဒီးပဝဲသ့ၣ်တဖၣ်ဒုး ဘၣ်သ့ၣ်သ့ၣ် ပဖးကစၢ်ယွၤအကလုၢ်ကထါန့ၣ် ပကဖးအီၤဂၤမံၤဂၤမံၤလီၤ. တနီၤဒုးဒီး ကဟ့ၣ်ဝဲတၢ်ဆၢကတီၢ် ဒီးကပာ်လီၤဝဲဒၣ်စ့ၢ်ကီး အ time limit ဖိန့ၣ် လီၤတံၢ်လီၤဆဲးလီၤ. ဘၣ်ဆၣ်ပဝဲတနီၤဒုးဒီး ပကဖးလီၤကၢၢ်ခုကၢၢ်ခု, ပမ့ၢ်သ့ၣ်နီၣ်ထီၣ်ပကဖး, ပမ့ၢ်တချုးတဒါလၢၤဘၣ်န့ၣ် ဘၣ်သ့ၣ်သ့ၣ် ပတဖးလၢၤဘၣ်ကအိၣ်. ဘၣ်ဆၣ်သနာ်က့ဒီး သရၣ်ဖးဒိၣ်တဂၤအဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးကစၢ်ယွၤကလုၢ်ကထါန့ၣ် ပမ့ၢ်ဟ့ၣ်အီၤတၢ်ဆၢကတီၢ် တသီန့ၣ် 12 မံးနံး, မ့ၢ်ပှဲၤထီၣ်ဝဲဒၣ် 18 နၣ်ရံၣ်ဒီး မံးနံး 20 န့ၣ်ဒီး နဖးလံာ်စီဆှံအသီတကတြူၢ်န့ၣ် ကဝံၤဝဲဒၣ်န့ၣ်လီၤ. ဒီးမ့မ့ၢ် နမ့ၢ်ဟ့ၣ်အါထီၣ်တဂၤတၢ်ဆၢကတီၢ်အသီ 12 မံးနံး ကိးနံၤဒဲး မ့ၢ်ပှဲၤထီၣ်ဝဲဒၣ် 52 နၣ်ရံၣ် ဒီးအမံးနံး 20 န့ၣ် နဖးဝံၤဝဲဒၣ် လံာ်စီဆှံအလီၢ်လံၤတကတြူၢ်ကဝံၤဝဲဒၣ်န့ၣ်လီၤ. ဒီးနမ့ၢ်ဟ့ၣ်အါထီၣ်တဂၤတၢ်ဆၢကတီၢ် အသီ 12 မံးနံး ဒီးမ့ၢ်ပှဲၤထီၣ်ဝဲဒၣ် အနၣ်ရံၣ် 70 ဒီးမံးနံး 40 န့ၣ်ဒီး နဖးဝံၤဝဲဒၣ် လံာ်စီဆှံဒီတဘ့ၣ်န့ၣ် ကဝံၤဝဲဒၣ်န့ၣ်လီၤ. အဃိသတးဒီး အအံၤမ့ၢ်တၢ်တခါလၢ သရၣ်တဂၤအဝဲအတၢ်ဃိထံဒီးအဝဲပာ်ဖျါထီၣ်ဝဲဒၣ်လံာ်စီဆှံလၢ ဒ်သိးပကဟ့ၣ်အီၤတၢ်ဆၢကတီၢ်ဒ်လဲၣ်ဘၣ်နီၤ. အဃိသတးဒီး ပဝဲဒီပုၢ်ဝဲၢ်မိၢ်ပၢ်သရၣ်သမါလၢပအိၣ်လၢဖဲသ့ၣ်တဖၣ်မ့ၢ်ဂ့ၤ, လၢတၢ်လိၣ်ကိးပူၤကိးတီၤဒဲးမ့ၢ်ဂ့ၤန့ၣ်နီၤ, ပကမၤဂ့ၤထီၣ်က့ၤပတၢ်ဖးကစၢ်ယွၤကလုၢ်ကထါ, ဒီးပကဟ့ၣ်အါထီၣ်က့ၤတၢ်ဆၢကတီၢ်လၢကစၢ်ယွၤအအိၣ်န့ၣ် မ့ၢ်ပတၢ်ဟ့ၣ်သဆၣ်ထီၣ်က့ၤန့ၣ်လီၤ. ဒီးခီဖျိလၢပဖးကစၢ်ယွၤကလုၢ်ကထါအဃိသတးဒီးနီၤ, တမ့ၢ်တၢ်အဆူၣ်ဘၣ်, မ့ၢ်တခီန့ၣ် တၢ်ဘျုးတၢ်ဖှိၣ်လၢကပိာ်ထွဲထီၣ်ဝဲဒၣ်အခံန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဖဲအံၤဒုန့ၣ် ယသးအိၣ်ပာ်ဖျါထီၣ်ဝဲဒၣ် တၢ်ဘျုးတၢ်ဖှိၣ်လၢကပိာ်ထွဲထီၣ်က့ၤပခံန့ၣ် ကမ့ၢ်ဝဲဒၣ်ဃုမံၤန့ၣ်လီၤ. ဃုမံၤန့ၣ်လီၤ. ဒီးတၢ်တၢတခါန့ၣ် နကသ့ၣ်ညါကျဲဆူတၢ်အုၣ်က့ၤခီၣ်က့ၤန့ၣ်လီၤ. နကသ့ၣ်ညါကျဲဆူတၢ်အုၣ်က့ၤခီၣ်က့ၤန့ၣ်လီၤ. ခီဖျိလၢပဖးကစၢ်ယွၤကလုၢ်ကထါအဃိသတးဒီး ပကသ့ၣ်ညါတၢ်အုၣ်က့ၤခီၣ်က့ၤအကျဲန့ၣ်လီၤ. ပမ့ၢ်ကွၢ်လၢလံာ်ယိၤဟၣ်အဆၢဒိၣ် 3 အဆၢဖိ 16 န့ၣ် တဲဝဲဒၣ်လၢ အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်န့ၣ်လီၤ. ဒီးပမ့ၢ်ကွၢ်ကဒီးလၢလံာ်ရိမ့ၤအဆၢဒိၣ် 10 အဆၢဖိ 9 အပူၤန့ၣ် အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးလၢနထးခိၣ်, ဒီးနာ်လၢနသးလၢယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်ဒီး, နကတုၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. အဃိသတးဒီး ပမ့ၢ်ကွၢ်လၢကစၢ်ယွၤကလုၢ်ကထါ တၢ်မ့ၢ်တၢ်တီအပူၤန့ၣ် အဝဲပာ်ဖျါထီၣ်န့ၢ်ပှၤဖျိဖျိဖျါဖျါ လၢအမ့ၢ်ဝဲဒၣ်တၢ်အုၣ်က့ၤခီၣ်က့ၤအကျဲန့ၣ်လီၤ. အဃိသတးဒီး အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ဖးအီၤ ဒီးပကဘၣ်နာ်အီၤန့ၣ်လီၤ. ဘၣ်မနုၤအဃိသတးလၢ ခီဖျိလၢပတဲဒ်န့ၣ်လဲၣ်န့ၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ခီဖျိလၢပတၢ်ဂ့ၤတၢ်ဝါအဃိ, ခီဖျိလၢပတၢ်အိၣ်မူ ဒ်သိးလၢပကကျဲးစၢးအိၣ်မူအီၤဂ့ၤဂ့ၤဘၣ်ဘၣ်အဃိသတးဒီး ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ် တသ့လ့ၤတက့ၢ်ဘၣ်. အဃိသတးဒီးအလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်ဖးကစၢ်ယွၤကလုၢ်ကထါဒီး ပကဘၣ်နာ်အီၤဒီး ပကဘၣ်မူထွဲပိာ်ထွဲအီၤန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် တၢ်အုၣ်က့ၤခီၣ်က့ၤန့ၣ် မ့ၢ်တၢ်တခါလၢအဝဲအိၣ်ဒီးအလုၢ်အပှ့ၤလၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပဆၢတဲာ်အီၤတသ့ဘၣ်. ခီဖျိလၢကစၢ်ခရံာ်အဝဲအတၢ်ပာ်လုၢ်ပာ်ပှ့ၤပှၤထဲလဲၣ်န့ၣ် မ့ၢ်အနီၣ်ထိၣ်တခါလၢအဝဲဟ့ၣ်ထီၣ်ပှၤန့ၣ်လီၤ. အဃိသတးဒီး ဘၣ်ဃးဒီးတၢ်ပာ်ပနီၣ်ဒီးတၢ်ပာ်လုၢ်ပာ်ပှ့ၤက့ၤတၢ်အုၣ်က့ၤခီၣ်က့ၤလၢကစၢ်ယွၤဟ့ၣ်ပှၤ တၢ်ဘျုးတၢ်ဖှိၣ်လၢကစၢ်ယွၤအတၢ်အဲၣ်အံၤန့ၣ် ပသ့ၣ်ညါလၢတသန့ၤထီၣ်အသးလၢပှၤကညီနီတဂၤဘၣ်. မ့မ့ၢ်တခီန့ၣ် လၢတၢ်အဲၣ်တခီတၢၤန့ၣ် အဝဲဟ့ၣ်ပှၤ အဃိသတးဒီးအလီၢ်အိၣ်လၢပဝဲ ယွၤဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် ပကဘၣ်အိၣ်မူလုၢ်ထွဲပိာ်ထွဲက့ၤ ကစၢ်ယွၤအကလုၢ်ကထါအတၢ်နဲၣ်ကျဲန့ၣ်လီၤ. ဒီးတကးဒံးဘၣ် ပဝဲသ့ၣ်တဖၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိ ဒီးပစံးလီၤပသးလၢဒ်ပမ့ၢ်ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ်အဃိသတးဒီး ပကဘၣ်သ့ၣ်ညါလၢပတၢ်ရ့လိာ်ဘၣ်ထွဲဒီး ကစၢ်ယွၤလၢပဘါအီၤတဂၤအံၤန့ၣ် လီၤဂာ်မးဒ်သိးဒီးပၢ်ဒီးဖိအတၢ်ရ့လိာ်ဘၣ်ထွဲန့ၣ်လီၤ. အဃိသတးဒီး ခီဖျိလၢ ပကစၢ်ယွၤလၢပဘါအီၤတဂၤအံၤ ဒ်အမ့ၢ်ပပၢ် ဒီး ဒီးပဝဲပမ့ၢ်အဖိအဃိသတးဒီးပတၢ်ရ့လိာ်ဘၣ်ထွဲပၢ်ဒီးဖိအံၤန့ၣ် ခီဖျိလၢပတၢ်အိၣ်မူန့ၣ် ပအိၣ်မူအီၤနါစိၤ ပဟးတဲနါစိၤတၢ်တသ့ဘၣ်နီၤ. အဃိသတးဒီး ပယီၤဖိအတၢ်ကတိၤတဲဝဲဒၣ်လၢ နေသလိုဖြစ်တဲ့ဘဝမှာ ဖြစ်သလိုမနေပါနဲ့နီၤ. အဃိသတးဒီး ပအိၣ်မူလၢဟီၣ်ခိၣ်တဘ့ၣ်အပူၤန့ၣ် ဒ်ပအိၣ်မူ ပကတဲလဲၣ် ပအိၣ်မူ တၢ်လၢ ပအဲၣ်ဒိးအိၣ်မူန့ၣ် ပအိၣ်မူသ့ဘၣ်ဆၣ်သနာ်က့ဒီး ပသုတလူၤဖဲပသး မၤဖဲပသးဒီးအိၣ်မူတဂ့ၤနီၤ. အဃိသတးန့ၣ် မ့ၢ်တၢ်တခါလၢပကဘၣ် ပာ်သူၣ်ပာ်သးက့ၤအီၤန့ၣ်လီၤ. အဃိသတးဒီး ဒ်ပမ့ၢ်ယွၤအဖိလံၤအဃိသတးဒီး ပတၢ်အိၣ်မူန့ၣ် ကဘၣ်ကၢကီၣ် ဒ်အမ့ၢ်ဝဲဒၣ် ကစၢ်ယွၤအဖိအတၢ်အိၣ်မူအသိးအဃိသတးဒီး ပကဘၣ်သ့ၣ်ညါဝဲဒၣ် ကစၢ်ယွၤအကလုၢ်ကထါလီၤတံၢ်လီၤဆဲးန့ၣ်လီၤ. ဒီးတၢ်ခံခါတခါန့ၣ် ခီဖျိလၢ နဖးကစၢ်ယွၤကလုၢ်ကထါအါအါအဃိသတးဒီး နကသ့ပလီၢ်နသးလၢနခိးအတၢ်ထွဲသ့ၣ်တဖၣ်န့ၣ်လီၤ. နကသ့ပလီၢ်နသးလၢနခိးအတၢ်ထွဲသ့ၣ်တဖၣ်န့ၣ်လီၤ. ထါစံးထီၣ်ပတြၢၤ 119 အဆၢဖိ 105 တဲပှၤလၢ နကလုၢ်နကထါန့ၣ် မ့မ့ၢ်အူဒၢတဖျၢၣ်လၢယခိးအဂီၤ, ဒီးတၢ်ကပီၤတဖျၢၣ်လၢယကျဲအဂီၤန့ၣ်လီၤ. အဃိသတးဒီး ကစၢ်ယွၤအကလုၢ်ကထါအံၤန့ၣ် ဒိလီၤန့ၢ်ပှၤလၢအမ့ၢ်ဝဲဒၣ်မ့ၣ်အူဒၢ, မ့ၣ်အူဒၢလၢပဟးစိာ်အီၤ ဒ်သိးလၢညါက ဒ်အမ့ၢ်ဝဲဒၣ်စံာ်မံဘၣ်နီၤ, စံာ်မံလၢပဟးစိာ်အီၤ. အဃိသတးဒီး ခီဖျိလၢစံာ်မံန့ၣ် ပမ့ၢ်ဟးစိာ်အီၤန့ၣ် ပကဘၣ် ဒ်သိးကလ့နံၣ် ပဟးပခိးသုတဘၣ်ဒိဘၣ်ထံးအီၤန့ၣ် အဝဲဘၣ်လ့နံၣ်ပှၤတဆီဘၣ်တဆီ, ပကဘၣ်ဟး ဒီးပကဘၣ်ကွၢ်လီၤတံၢ်လီၤဆဲး. အဃိသတးဒီး ကစၢ်ယွၤကလုၢ်ကထါစ့ၢ်ကီး ဒိလီၤန့ၢ်ပှၤလၢအမ့ၢ်ဝဲဒၣ် မ့ၣ်အူဒၢအဃိသတးဒီး လၢပတၢ်အိၣ်မူ ပခိးခါပတၢ်ထွဲအပူၤဒၣ်လဲာ်နာ်က့န့ၣ် ဒ်သိး ကစၢ်ယွၤကလုၢ်ကထါအံၤန့ၣ် ကလ့နံၣ်ပကျဲ ဒ်သိးပတၢ်အိၣ်မူန့ၣ် ကလဲၤဝဲဒၣ်အသးဘၣ်ဘျိးဘၣ်ဒါအဂီၢ် အဃိသတးဒီး အလီၢ်လၢပကဘၣ် ဖးဝဲဒၣ်ကစၢ်ယွၤကလုၢ်ကထါန့ၣ်လီၤ. အဃိသတးဒီး ပမ့ၢ် ခီဖျိလၢပမ့ၢ်သ့ၣ်ညါလီၤတံၢ်လီၤဆဲးကစၢ်ယွၤကလုၢ်ကထါအဃိသတးဒီး ပပလီၢ်ပသး ပပလီၢ်ပသးလၢပတၢ်အိၣ်မူ ပတၢ်လဲၤအပူၤ ပခိးခါအတၢ်ခါသ့ၣ်တဖၣ်အံၤန့ၣ် ပပလီၢ်ပသးကသ့ဝဲဒၣ်န့ၣ်လီၤ. ဒီးဘၣ်မနုၤအဃိသတးလၢ ပဝဲသ့ၣ်တဖၣ် ပခိးခါပတၢ်ထွဲအပူၤန့ၣ် ပဘၣ်ပလီၢ်ပသးလဲၣ်န့ၣ် တဘျီတဘျီန့ၣ် ဒ်ပယီၤဖိ အတၢ်ကတိၤတဲဝဲလၢ အသွားမတော်တလှမ်း အစားမတော်တလုတ်အသိးန့ၣ် ခီဖျိလၢ ပခိးအတၢ်ထွဲ မ့ၢ်လဲၤကမၣ်ဘၣ်သးတခါဖိန့ၣ် ပဘၣ်ဒိဘၣ်ထံးသ့ ပလီၤတလံၤသ့ဒ်န့ၣ်ဘၣ်နီၤ. အဃိသတးဒီး လံာ် 1 ၡမူၤအ့လး အဆၢဒိၣ် 20 အဆၢဖိ 3 အကတၢၢ်ဖိဖဲန့ၣ် ပကထံၣ်ဘၣ်လၢစီၤဒၤဝံးအနီၢ်ကစၢ်ဒၣ်ဝဲန့ၣ် အဝဲတဲဝဲဒ်လဲၣ်န့ၣ်နီၤ, သးဒီးတၢ်သံအဘၢၣ်စၢၤအံၤ အိၣ်ဒၣ်ထဲခါတၢ်တခါအဂ့ၢ်န့ၣ်လီၤ. အဃိသတးဒီး ပမိၢ်ပပၢ် ပမိၢ်ပပၢ်လၢပျၢၤသ့ၣ်တဖၣ် အဝဲသ့ၣ်တဖၣ်အတၢ်ကတိၤဒိန့ၣ် အဝဲဟ့ၣ်တ့ၢ်ဝဲဒၣ်လၢ ခါနါစိၤတၢ်တဂ့ၤ နကယီၢ်ဘၣ်ဖုး ပှၤမ့ၣ်အူအခံနီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ဒ် ပတၢ်အိၣ်မူပူၤ ပခိးခါပတၢ်ခါသ့ၣ်တဖၣ်န့ၣ် ပသုတမ့ၢ်ပှၤသ့ၣ်တဖၣ်လၢ ခါနါစံၣ်နါစိၤတၢ်တဂ့ၤနီၤ, ဒ်သိးပကပလီၢ်ပဒီလီၤပသးကသ့အဂီၢ်အသိးန့ၣ် ပကဘၣ်သ့ၣ်နီၣ်ထီၣ်စ့ၢ်ကီးက့ၤ မိၢ်ပၢ်ဖံဖုအတၢ်ကတိၤသ့ၣ်တဖၣ်အံၤန့ၣ်လီၤ. ဒီးတၢ်သၢခါတခါလၢကပိာ်ထွဲထီၣ်ပခံန့ၣ် နကသ့ၣ်ညါအါထီၣ်တၢ်ကူၣ်သ့န့ၣ်လီၤ. ဒီးဘၣ်ဃးဒီးတၢ်ခါအံၤဒုး ပဝဲသ့ၣ်တဖၣ်ပတဲအါအလီၢ်တအိၣ်ဘၣ်. ထါစံးထီၣ်ပတြၢၤ 119 အဆၢဖိ 130 န့ၣ် အဝဲတဲဝဲဒ်လဲၣ်, တၢ်အိးထီၣ်နကလုၢ်ကထါန့ၣ် မၤကပီၤထီၣ်တၢ်, ဒီးဒုးနၢ်ပၢၢ်ပှၤလၢအတမၤလိဘၣ်တၢ်ဘၣ်လီၤ. အဃိသတးဒီး ပဝဲပှၤကညီတဂၤ လၢပတၢ်အိၣ်မူပူၤန့ၣ် ပမ့ၢ်တမၤလိဘၣ် နီၢ်ခိတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ဘၣ်ဆၣ်သနာ်က့ဒီး ခီဖျိလၢပဖးကစၢ်ယွၤကလုၢ်ကထါ တၢ်မ့ၢ်တၢ်တီတခါအံၤအဃိသတးဒီး ပဒိးန့ၢ်ဘၣ်တၢ်ကူၣ်သ့လၢကစၢ်ယွၤကဟ့ၣ်ပှၤလၢအမ့ၢ်ဝဲဒၣ် wisdom တၢ်ကူၣ်သ့လၢအိၣ်ဒီးတၢ်သးစၢ်, ဒီးတကးဒံးဘၣ် ခီဖျိလၢတၢ်ကူၣ်သ့တခါအံၤန့ၣ် ပလဲၤထိၣ်သတြီၤဒီး ပဝဲပှၤပတီၢ်မုၢ်တၢ်ကူၣ်ဘၣ်ကူၣ်သ့လၢအမ့ၢ်ဝဲဒၣ် secular education သ့ၣ်တဖၣ်န့ၣ်တသ့ဘၣ်. အဃိသတးဒီး တၢ်တခါလၢပဝဲသ့ၣ်တဖၣ်ပဘၣ်ပာ်သူၣ်ပာ်သးက့ၤနီၤ ကစၢ်ယွၤကလုၢ်ကထါန့ၣ် ပမ့ၢ်ဖးအီၤ ဒီးပမ့ၢ် မူထွဲမၤထွဲအီၤန့ၣ် မ့ၢ်တၢ်တခါလၢကဟ့ၣ်ပှၤတၢ်ကူၣ်သ့လၢဟဲခီပသးလၢ ကစၢ်ယွၤအအိၣ်န့ၣ်လီၤ. အဃိသတးဒီး အအံၤမ့ၢ်တၢ်တခါလၢပကဘၣ် ပာ်သူၣ်ပာ်သးက့ၤစ့ၢ်ကီးအီၤန့ၣ်လီၤ. ဒီးတၢ်လွံၢ်ခါတခါလၢကပိာ်ထွဲထီၣ်ပခံန့ၣ် ခီဖျိလၢနဖးကစၢ်ယွၤကလုၢ်ကထါအါအါအဃိသတးဒီး နကသ့ၣ်ညါနဲလၢ နတၢ်ဝံတၢ်ယိးသ့ၣ်တဖၣ်န့ၣ် ဖှံထီၣ်ဝဲဒၣ်န့ၣ်လီၤ. နတၢ်ဝံတၢ်ယိးသ့ၣ်တဖၣ်န့ၣ် ဖှံထီၣ်ဝဲဒၣ်န့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 119 အဆၢဖိ 28 န့ၣ် အဝဲတဲဝဲဒၣ်ဒ်လဲၣ်, မ့ၢ်ယသူၣ်အုးယသးအုးသတးဒီး ယသးပှံၢ်လီၤလီၤ. ဒုးဂဲၤဆၢထၢၣ်က့ၤယၤ ဒ်နကလုၢ်ကထါအသိးန့ၣ်တက့ၢ်. ဒီးပဝဲ ပှၤဟီၣ်ခိၣ်ဖိသ့ၣ်တဖၣ် တဘျီဘျီပသူတၢ်ကတိၤဖိလၢ ညီနုၢ်ပကနၢ်ဟူဘူးအီၤစ့ၢ်ကီးကအိၣ်လီၤ. တဘျီဘျီန့ၣ် ပဝဲသ့ၣ်တဖၣ် ပသူတၢ်ကတိၤလၢမ့ၢ်ဒၣ် တၢ်တူၢ်ဘၣ်ခီၣ်ဘၣ်တခါအံၤလီၤဂာ်ဒ်သိးယသဒံပှံၢ်လီၤန့ၣ်လီၤ. ဒီးခီဖျိလၢတၢ်ကတိၤဖိခါန့ၣ် ခီဖျိပသူအီၤန့ၣ် မ့ၢ်တၢ်တခါလၢ ပှၤတဂၤအံၤ အဝဲအတၢ်လဲၤခီဖျိ တၢ်ကွၢ်ဆၢၣ်မဲာ်အပူၤ တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် တုၤဒၣ်လဲာ်လၢ ခးဝဲဒိၣ်မးဘၣ်နီၤ, ခးဝဲဒၣ်ဒိၣ်မး, ဒီးတကးဒံးဘၣ် ဒ်ပထါ ထါသးဝံၣ်ဖိစံးဘၣ်ပှၤလၢ ဖှီၣ်န့ၢ်တၢ်ဆါ နးန့ၢ်တၢ်သံအသိးန့ၣ်လီၤ. အဃိသတးဒီးပှၤတဂၤအံၤန့ၣ် ခီဖျိအဝဲအတၢ်တူၢ်ဘၣ်တခါအံၤအဖီခိၣ်န့ၣ် တုၤဒၣ်လဲာ်လၢအဝဲန့ၣ် ကဆိကမိၣ်က့ၤတၢ်ဝါဝါဆါဆါဒၣ်လဲာ်န့ၣ်တသ့လၢၤဘၣ်. အဃိသတးဒီး အဝဲတုၤဒၣ်လဲာ်လၢအသူဝဲတၢ်ကတိၤဖိလၢ အသဒံတခါအံၤဒၣ်လဲာ်ပှံၤလီၤ, လီၤဂာ်ဒ်သိးပှံၤလီၤဝဲဒၣ်န့ၣ်လီၤ. အဃိသတးဒီး တၢ်ဝံတၢ်ယိးလၢပဝဲသ့ၣ်တဖၣ် ပကဘၣ်ဝံအီၤယိးအီၤဒုးကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး ဖဲကစၢ်ယွၤကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤလၢ ပတၢ်ဝံတၢ်ယိးလၢအဃၢသ့ၣ်တဖၣ် တၢ်လၢပဝံတန့ၢ်ယိးတန့ၢ်လၢၤဘၣ်န့ၣ် ကစၢ်ယွၤသးအိၣ်ပှၤလၢပဝဲသ့ၣ်တဖၣ်န့ၣ် ပကဟဲဆူအအိၣ် ဒီးပကတီၣ်ထီၣ်ပတၢ်ဝံတၢ်ယိးလၢအလိၤ ဒ်သိးအဝဲကဝံစၢၤယိးစၢၤပှၤန့ၣ်လီၤ. အဃိသတးဒီးလံာ် 1 ပ့းတရူး အဆၢဒိၣ် 5 အဆၢဖိ 7 န့ၣ် တဲဝဲဒၣ်လၢ ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. အဃိသတးဒီးကစၢ်ယွၤန့ၣ် မ့ၢ်ပပၢ်ကစၢ်ယွၤတဂၤလၢအဝဲသးအိၣ်ဝဲဒၣ်ပဝဲဖိလံၤသ့ၣ်တဖၣ်လၢလၢပှဲၤပှဲၤ, ဒီးအဝဲဟ့ၣ်ပှၤတၢ်အၢၣ်လီၤလၢလၢပှဲၤပှဲၤလီၤ. အဃိသတးဒီး ထဲတမံၤန့ၣ် ပကမ့ၢ်ပှၤသ့ၣ်တဖၣ်လၢ ပကဟဲက့ၤဆူကစၢ်အခီၣ်ထံးမဲာ်ညါ, ဒီးတၢ်ဝံတၢ်ယိးလၢ ပဝံအီၤယိးအီၤတန့ၢ်လၢၤသ့ၣ်တဖၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ လဲၤတၢ်ဒီးကစၢ်ယွၤအဂံၢ်ဘါ, ဒီးပကတီၣ်ထီၣ်လၢကစၢ်ယွၤအလိၤ, ဒီးကစၢ်ယွၤကဝံစၢၤယိးစၢၤပှၤန့ၣ်လီၤ. အဃိသတးဒီး ဘၣ်ဃးဒီးတၢ်ဂ့ၢ်တခါအံၤန့ၣ် ပကြၢးသ့ၣ်နီၣ်ထီၣ်က့ၤလၢ ကစၢ်ယွၤလၢပဘါအီၤတဂၤအံၤ မ့ၢ်ကစၢ်လၢအသ့တၢ်လၢာ်, မ့ၢ်ကစၢ်ယွၤလၢအဝဲဒိးန့ၢ်ဒံး တၢ်ဂ့ၢ်ကီလၢပဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်အဖီခိၣ်န့ၣ်လီၤ. ဒီးပမ့ၢ်ကွၢ်က့ၤဖိသဒါအတၢ်အိၣ်မူ အဝဲ ခီဖျိလၢအဝဲထံၣ်သ့ၣ်ညါလီၤက့ၤအတၢ်ဂံၢ်စၢ်ဘါစၢ်ဒီး မ့ၢ်ပှၤတဂၤလၢပီၢ်ယၢ်လီၤက့ၤသး, ဒီးဟဲက့ၤဝဲဒၣ်ဆူအပၢ်အအိၣ် လၢတၢ်ပီၢ်ယၢ်လီၤသးအပူၤန့ၣ် ပဝဲ ပှၤယွၤအပှၤဂီၢ်မုၢ် ဒီးကစၢ်ယွၤဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးစ့ၢ်ကီး, ကစၢ်ခရံာ်သးဘိ ကွဲမုာ်ပှၤ ခိးကွၢ်လၢ်ပှၤ ဒ်ပၢ်တဂၤခိးကွၢ်လၢ်ဝဲဒၣ်ဖိအသိးန့ၣ် အဝဲစ့ၢ်ကီး သးအိၣ်လၢပကဟဲက့ၤဆူအအိၣ်န့ၣ်လီၤ. အဃိသတးဒီးလံာ်မးသဲ အဆၢဒိၣ် 11 ဆၢဖိ 28 န့ၣ် တဲဝဲဒၣ်လၢ ပှၤလၢတၢ်ဘှံးအသးဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. အဃိသတးဒီး ခီဖျိလၢပဖးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ အဃိသတးဒီး ပသ့ၣ်ညါလၢ မၤဖှံထီၣ်က့ၤန့ၢ်ဝဲဒၣ်ပတၢ်ဝံတၢ်ယိးသ့ၣ်တဖၣ် ပတၢ်ကီတၢ်ခဲသ့ၣ်တဖၣ်န့ၣ်လီၤ. ဒီးယနီၢ်ကစၢ်ဒၣ်ဝဲစ့ၢ်ကီး ယပလၢၢ်ဘၣ်လီၤ. ဖဲပမ့ၢ်ဘၣ်တဘျီဘျီဒ်သိးလၢတၢ် ပသး ပတၢ်ကီ ပကတဲလဲၣ် ပသး တၢ်ဖှီၣ်တၢ်ယာ် ပမ့ၢ်ဘၣ်ကွၢ်ဆၢၣ်မဲာ်ဆၢကတီၢ်န့ၣ် ဖဲပှၤကညီမၤစၢၤပှၤတသ့ ဒီးပကတဲ ဒ်သိးပကတဲ ပျၢ်ပှၤကညီဒၣ်လဲာ် ဘၣ်ဆၣ်သနာ်က့ ပှၤကညီ ပသ့ၣ်ညါလၢ ပဝဲပှၤကညီကဒဲကဒဲဒုးမၤစၢၤလိာ်သးတသ့ဘၣ်. အဃိသတးဒီးတဘျီဘျီန့ၣ် ပအိးထီၣ်ဖးက့ၤကစၢ်ယွၤကလုၢ်ကထါဒီး ခီဖျိလၢလီၤဂာ်ဒ်သိးပဒိးန့ၢ်ဘၣ်က့ၤ ပသးန့ၣ်မုာ်ထီၣ်က့ၤ ဘၣ်လီၤဂာ်ဒ်သိး ပကတဲလဲၣ် တၢ်ကိၢ်တၢ်ဂီၤလၢအိၣ်လၢပပူၤသ့ၣ်တဖၣ်န့ၣ် လီၤဂာ်ဒ်သိးဖှံလီၤဝဲဒၣ်. အဃိသတးန့ၣ်ဒီး မ့ၢ်တၢ်တခါလၢပဝဲသ့ၣ်တဖၣ် ပကဘၣ်သ့ၣ်နီၣ်ထီၣ်က့ၤအီၤ ဖဲပဘၣ်ကွၢ်ဆၢၣ်မဲာ်တၢ်ဝံတၢ်ယိးလၢအဃၢန့ၣ် ပကဖးက့ၤကစၢ်ယွၤကလုၢ်ကထါ ဒီးပကဒိးန့ၢ်ဘၣ်က့ၤ သးအတၢ်ဃုတၢ်မုာ်န့ၣ် မ့ၢ်ဝဲဒၣ်တၢ်တခါလၢပကဘၣ်သ့ၣ်နီၣ်ထီၣ်က့ၤအီၤစ့ၢ်ကီးန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်န့ၣ် လၢပတၢ်အိၣ်မူပူၤ ပကဘၣ်သ့ၣ်ညါစ့ၢ်ကီးလၢ ပဖးကစၢ်ယွၤကလုၢ်ကထါအဃိသတးဒီး ပတၢ်ဝံတၢ်ယိးသ့ၣ်တဖၣ်စ့ၢ်ကီး ဖှံထီၣ်ဝဲဒၣ်န့ၣ်လီၤ. ဒီးတၢ်ယဲၢ်ခါတခါန့ၣ် နကသ့ၣ်ညါကစၢ်ယွၤကလုၢ်ကထါ ဟ့ၣ်နၤတၢ်သးခုန့ၣ်လီၤ. ခီဖျိလၢနဖးကစၢ်ယွၤကလုၢ်ကထါအါအါအဃိသတးဒီး နကသ့ၣ်ညါအါထီၣ်က့ၤကစၢ်ယွၤကလုၢ်ကထါန့ၣ် ဟ့ၣ်နၤတၢ်သးခုသ့ဝဲဒၣ်န့ၣ်လီၤ. ဒီးဖဲလံာ်ထါစံးထီၣ်ပတြၢၤ 119 ပူၤလီၤ. အဆၢဖိ 111 န့ၣ် အဝဲတဲဝဲဒၣ်ဒ်လဲၣ်, ယပာ်နတၢ်အုၣ်အသးတဖၣ်န့ၣ်လၢယဂီၢ်ဒၣ်ယဲလီၤ. ယပာ်နတၢ်အုၣ်အသးတဖၣ်န့ၣ်လၢယဂီၢ်ဒၣ်ယဲ လီၤထူလီၤယိာ်လီၤ. အဂ့ၢ်ဒ်အံၤ, အဝဲဒၣ်န့ၣ် ဒုးဖှံဒုးညီယသးလီၤ. အဃိသတးဒီး ပဝဲသ့ၣ်တဖၣ် ပဘၣ်သ့ၣ်ညါက့ၤလၢ ပတၢ်အိၣ်မူပူၤန့ၣ် တၢ်သးခုလၢအမ့ၢ်ဝဲဒၣ် joy လၢအမ့ၢ်ဝဲဒၣ် ဟဲခီဖျိသးလၢကစၢ်ယွၤအအိၣ်တံၢ်တံၢ်နီၢ်နီၢ်အံၤန့ၣ် ပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါလၢပကဒိးန့ၢ်ဘၣ်လၢကစၢ်ယွၤအအိၣ်လီၤ. လၢပှၤဟီၣ်ခိၣ်ဖိကဒဲကဒဲဒ်န့ၣ် ပကဒိးန့ၢ်ဘၣ်တၢ်သးခုလၢအမ့ၢ်ဝဲဒၣ် happiness လၢ တဂၤဘၣ်တဂၤ ဖဲပှၤမ့ၢ်မၤမုာ်ပသးဆၢကတီၢ်ဒီးပကမုာ်, ပှၤမ့ၢ်မၤဖှီၣ်ပသးဆၢကတီၢ်ပကဖှီၣ်လီၤ. ဘၣ်ဆၣ်သနာ်က့ တၢ်လၢတၢ်သးခုလၢပဒိးန့ၢ်ဘၣ်လၢကစၢ်ယွၤအအိၣ်လၢအမ့ၢ်ဝဲဒၣ် joy တခါအံၤဒ်န့ၣ် မ့ၢ်တၢ်သးခုတံၢ်တံၢ်နီၢ်နီၢ်လၢ ပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သးအီၤန့ၣ်လီၤ. အဃိသတးဒီး လံာ်ဖံလံးပံး ဆၢဒိၣ် 4 ဆၢဖိ 4 န့ၣ် တဲဝဲဒၣ်ဒ်လဲၣ်, သးခုလၢကစၢ်အပူၤတက့ၢ်, ယစံးကဒီးသးခုတက့ၢ်. အဃိသတးဒီး ကစၢ်ယွၤန့ၣ် အဝဲဟ့ၣ်ပှၤတၢ်သးခုထီဘိတဘိယူၢ်ဃီလီၤ. အဃိသတးဒီးတၢ်ခူသူၣ်လၢဘၣ်ထွဲဒီးတၢ်သးခုန့ၣ် ပဝဲသ့ၣ်တဖၣ်စ့ၢ်ကီး လၢပတၢ်အိၣ်မူပူၤန့ၣ်တဘျီဘျီ ပအဲၣ်ဒိး ပတၢ်အိၣ်မူန့ၣ် ပအဲၣ်ဒိးထီဘိန့ၣ်သးခုလီၤ. ဘၣ်ဆၣ်သနာ်က့ဒီး ခီဖျိလၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်အဃိသတးဒီး တဘျီဘျီန့ၣ် ပသးန့ၣ်သးခုတကဲလၢၤဘၣ်, ဘၣ်ကွၢ်ဆၢၣ်မဲာ်တၢ်ဖှီၣ်တၢ်ယာ်. ဘၣ်ဆၣ်သနာ်က့ဒီး ပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီပူၤန့ၣ် အဝဲတဲဘၣ်ဒ်လဲၣ်, ဒ်သိးနသးကခု နသးကမုာ်အဂီၢ်န့ၣ် နကဘၣ်ဟ့ၣ်ထီၣ်စ့ၢ်ကီး နတၢ်သးခုလၢပှၤဂၤအဖီခိၣ်အဆိကတၢၢ်န့ၣ်လီၤ. ခီဖျိလၢ ပဝဲသ့ၣ်တဖၣ်တဘျီဘျီပမုၢ်လၢ်တၢ်လီၤလၢ ပှၤကဟ့ၣ်ပှၤတၢ်သးခုလီၤ. ဘၣ်ဆၣ်သနာ်က့ လၢပခီပၤန့ၣ် ပဟ့ၣ်က့ၤအဝဲသ့ၣ်တဖၣ်တၢ်သးခုဧါ, ပဟ့ၣ်ဧါတဟ့ၣ်ဧါန့ၣ် ပတဆိကမိၣ်ဘၣ်ဘၣ်နီၤ. အဃိသတးဒီးဖဲအံၤ ကစၢ်ယွၤကလုၢ်ကထါန့ၣ် အဝဲအဲၣ်ဒိးဒုးသ့ၣ်နီၣ်ထီၣ်က့ၤပှၤလၢ ပမ့ၢ်အဲၣ်ဒိးသးခုန့ၣ် ပကဘၣ်ဟ့ၣ်ဆိတၢ်သးခုလၢပှၤဂၤအအိၣ်, ခီဖျိလၢပမ့ၢ်ဟ့ၣ်ဆိအဝဲသ့ၣ်တဖၣ်မးဒီး တၢ်သးခုလၢပမိၣ်န့ၢ်သးလီန့ၣ် ပှၤကဟ့ၣ်က့ၤပှၤလီၤဘၣ်နီၤ. အဃိသတးန့ၣ် လၢလံာ်တဘ့ၣ်ဘူး အဝဲပာ်ဖျါထီၣ်ဝဲဒၣ်လၢ ကီၢ် Singapore န့ၣ်ဒဲး ပှၤမ့ၢ်လဲၤဟးန့ၣ် လၢပှၤဒိးဝဲဒၣ်အါတက့ၢ်လံာ်မ့ၣ်အူအပူၤန့ၣ်ဒဲး လၢလီၢ်ဆ့ၣ်နီၤလၢအမ့ၢ်ဝဲဒၣ် ပှၤလၢ ပကတဲလဲၣ် VIP သ့ၣ်တဖၣ်မ့ၢ်နီၤ အဝဲသ့ၣ်တဖၣ်မ့ၢ်ဆ့ၣ်နီၤအလီၢ်အဖီခိၣ်န့ၣ်ဒဲး ကွဲးလီၤဝဲဒၣ်လံာ်မဲာ်ဖျၢၣ်လၢအမ့ၢ်ဝဲဒၣ် Show your care over this seat ပာ်ဖျါထီၣ်နတၢ်သးအိၣ် ဒီးပျဲပှၤဂၤဆ့ၣ်နီၤန့ၣ်တက့ၢ်ဒဲး. ဆိုတော့ ခီပညီန့ၣ် အဝဲအဲၣ်ဒိးတဲဝဲဒၣ်လၢပဝဲသ့ၣ်တဖၣ်ဘၣ်နီၤ ပကဘၣ်ဦးစားပေး ပှၤဂၤဘၣ်နီၤ. အဃိသတးဒီးကစၢ်ယွၤကလုၢ်ကထါစံးစ့ၢ်ကီးပှၤလီၤ အဲၣ်ပှၤလၢနဃၢၤဒ်နအဲၣ်လီၤနသးအသိးလီၤ. အဃိသတးဒီး ခီဖျိလၢပဝဲသ့ၣ်တဖၣ်ပမ့ၢ်ဟ့ၣ်ပှၤဂၤတၢ်သးခုဒီး ပဝဲသ့ၣ်တဖၣ်စ့ၢ်ကီး ပကဒိးန့ၢ်ဘၣ်က့ၤတၢ်သးခုသပှၢ်တၢၢ်န့ၣ်လီၤ. အဃိသတးဒီး ကစၢ်ယွၤအတၢ်မၤလိာ်လၢတဲဝဲဒၣ် သးခုဃုာ်ဒီးပှၤလၢအသးခုန့ၣ် မ့ၢ်တၢ်မၤလိာ်တခါလၢပဝဲသ့ၣ်တဖၣ်ပကဘၣ်မၤအီၤလီၤ. ဒီးတၢ်မၤလိာ်အံၤတထံၣ်စ့ၢ်ကီး ပဝဲသ့ၣ်တဖၣ်ပအၢၣ်လီၤလၢ ပကမၤအီၤသပှၢ်တၢၢ်န့ၣ်လီၤ. ဒီးတၢ်ဃုမံၤတမံၤဒီးအကတၢၢ်တမံၤလၢ ပခီဖျိလၢပဖးကစၢ်ယွၤကလုၢ်ကထါအါအါအဃိသတးဒီး နကသ့ၣ်ညါကစၢ်ယွၤကလုၢ်ကထါန့ၣ် ဟ့ၣ်နၤတၢ်သးဒူတၢ်ဃူတၢ်မုာ်န့ၣ်လီၤ. ဟ့ၣ်နၤတၢ်သးဒူတၢ်ဃူတၢ်မုာ်န့ၣ်လီၤ. ဒီးလံာ်ထါစံးထီၣ်ပတြၢၤ ယူၢ် 119 ဆၢဖိ 165 ပူၤန့ၣ် ပှၤကွဲးထါစံးထီၣ်ပတြၢၤန့ၣ် အဝဲတဲဝဲဒၣ်ဒ်လဲၣ်, ပှၤလၢအအဲၣ်နတၢ်သိၣ်တၢ်သီတဖၣ်န့ၣ် အိၣ်ဒီးတၢ်ဃူတၢ်ဖိးအါမးလီၤ. ဒီးတၢ်လီၤဃံၤတအိၣ်ဘၣ်ဒီးအီၤဘၣ်. အဃိသတးဒီး ကစၢ်ယွၤကလုၢ်ကထါပာ်ဖျါထီၣ်န့ၢ်ပှၤလၢလၢပှဲၤပှဲၤလီၤ. ကစၢ်ယွၤမ့ၢ်ကစၢ်လၢအမ့ၢ်တၢ်ဃူတၢ်ဖိးကစၢ်, ဒီးတၢ်လၢဒိၣ်န့ၢ်ယိာ်န့ၢ် တၢ်လၢပနၢ်ပၢၢ်အီၤတသ့ဒၣ်လဲာ်န့ၣ် ကစၢ်ယွၤန့ၣ် အဝဲဟ့ၣ်ဝဲဒၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လီၤ. အဃိသတးဒီး ကစၢ်ယွၤမ့ၢ်ကစၢ်လၢ ပမ့ၢ်ကွၢ်က့ၤလၢလံာ်ဧ့ၤဘြံၤပူၤန့ၣ် အဝဲပာ်ဖျါထီၣ်န့ၢ်ပှၤလၢအမ့ၢ်ဝဲဒၣ် Shalom လၢအမ့ၢ်ဝဲဒၣ် တၢ်ဃူတၢ်ဖိးကစၢ်အဃိသတးဒီး ပဝဲသ့ၣ်တဖၣ်ပကဘၣ်သ့ၣ်ညါလၢ ကစၢ်ယွၤအကလုၢ်ကထါ ခီဖျိပဖးအဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပကဘၣ်သ့ၣ်ညါလၢကစၢ်ယွၤမ့ၢ်ကစၢ်တဂၤလၢအိၣ်ဒီးတၢ်ဃူတၢ်ဖိးအဃိသတးဒီး ပကဘၣ်အိၣ်ဒီးတၢ်ဃူတၢ်ဖိးစ့ၢ်ကီးန့ၣ်လီၤ. အဃိသတးဒီး လံာ်စီဆှံလၢအမ့ၢ်ဝဲဒၣ် Bible, Bible န့ၣ် လံာ်မဲာ်ဖျၢၣ်ဖိ ယဲၢ်ဖျၢၣ်, တၢတဖျၢၣ်လၢမ့ၢ်ဝဲဒၣ် B န့ၣ် basic တၢ်အခီၣ်ထံး, ဒီးခံဖျၢၣ်တဖျၢၣ်လၢအမ့ၢ်ဝဲဒၣ် I န့ၣ် institution တၢ်သိၣ်တၢ်ဘျၢ, ဒီး B သၢဖျၢၣ်တဖျၢၣ်န့ၣ် before တချုးဒံးလၢ ဒီးလံာ်မဲာ်ဖျၢၣ်လွံၢ်ဖျၢၣ်တဖျၢၣ်လၢအမ့ၢ်ဝဲဒၣ် L living ဟးထီၣ်, ဒီးအကတၢၢ်တဖျၢၣ်လၢအမ့ၢ် E the earth ဟီၣ်ခိၣ်န့ၣ်လီၤ. အဃိသတးဒီး ပသ့ၣ်ညါလၢကစၢ်ယွၤအကလုၢ်ကထါန့ၣ် မ့ၢ်တၢ်သိၣ်တၢ်ဘျၢတခါလၢ ပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သးက့ၤအီၤ, ပကဘၣ်ဖးက့ၤအီၤ, တချုးလၢပသးသမူအံၤဘၣ်နီၤ ဟးထီၣ်လၢဟီၣ်ခိၣ်ဒံးဘၣ်န့ၣ် ပကဘၣ်ပျဲက့ၤကစၢ်ယွၤအကလုၢ်ကထါ ကတိၤတၢ်က့ၤဒီးပှၤ, ဒီးပဝဲသ့ၣ်တဖၣ်စ့ၢ်ကီး ခီဖျိလၢပမ့ၢ်ဖးကစၢ်ယွၤအကလုၢ်ကထါ အဃိသတးဒီး ပတၢ်သးအကတၢၢ်တဆူဒၣ်လဲာ်န့ၣ် ပဝဲသ့ၣ်တဖၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ပကဒိးန့ၢ်ဘၣ်က့ၤတၢ်သးမုာ် ဒီးတၢ်ဃူတၢ်ဖိးစ့ၢ်ကီးန့ၣ်လီၤ. အဃိသတးဒီး ကီၢ်အမဲရကၤအကီၢ်ခိၣ်ကျၢၤ 26 ဂၤတဂၤလၢအမ့ၢ်ဝဲဒၣ်ဒီး Theodore Roosevelt န့ၣ် အဝဲတဲဝဲဒၣ်ဒ်လဲၣ်ဒီး တၢ်သ့ၣ်ညါနၢ်ပၢၢ်လံာ်စီဆှံလီၤတံၢ်လီၤဆဲးန့ၣ် ဂ့ၤဒိၣ်န့ၢ်ဒံးတၢ်ကူၣ်ဘၣ်ကူၣ်သ့လၢ တၢ်ဒိးန့ၢ်ဘၣ်အီၤလၢ college ကၠိတဖျၢၣ်တက့ၢ်လီၤ. အဃိသတးဒီး ပဝဲယွၤပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ပကမ့ၢ်ပှၤသ့ၣ်တဖၣ်လၢ ဟ့ၣ်က့ၤတၢ်ဆၢကတီၢ်လၢကစၢ်ယွၤ ခီဖျိတၢ်ဖးကစၢ်ယွၤကလုၢ်ကထါ, ဒီးခီဖျိလၢပဖးကစၢ်ယွၤကလုၢ်ကထါအဃိသတးဒီး ပကဒိးန့ၢ်ဘၣ်တၢ်ဘျုးတၢ်ဖှိၣ်ဃုမံၤလၢယပာ်ဖျါထီၣ်အသိးန့ၣ် ပဝဲသ့ၣ်တဖၣ် ပကဒိးန့ၢ်ဘၣ်သပှၢ်တၢၢ်လီၤန့ၣ် မ့ၢ်တၢ်တခါလၢ ပဝဲသ့ၣ်တဖၣ်ပသမၢအီၤအလီၢ်တအိၣ်ဘၣ်န့ၣ်လီၤ. အဃိသတးဒီး လၢတၢ်ဟ့ၣ်ဂံၢ်ဟ့ၣ်ဘါဒီးတၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသးလၢကစၢ်ယွၤကလုၢ်ကထါ တအါတစှၤပူၤန့ၣ် ပဝဲကိးဒံနီၢ်ဂၤဒဲး မ်ပကမ့ၢ်ပှၤသ့ၣ်တဖၣ်လၢ ပျဲကစၢ်ယွၤကလုၢ်ကထါမူလၢပပူၤ, ဒီးခီဖျိလၢပဟ့ၣ်ကစၢ်ယွၤတၢ်ဆၢကတီၢ်အါအဃိသတးဒီး ပတၢ်အိၣ်မူသ့ၣ်တဖၣ်ဒၣ်လဲာ်န့ၣ် ကအါထီၣ်ဝဲဒၣ်န့ၣ်လီၤ. အဃိသတးဒီး မ်ပဝဲကိးဒံနီၢ်ဂၤဒဲး ပကဒိးန့ၢ်ဘၣ်က့ၤသးတၢ်ဃူတၢ်ဖိး, ဒီးပကမ့ၢ်ပှၤသ့ၣ်တဖၣ်လၢ ဒိးပၢဒိးဆှၢက့ၤသးလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီအပူၤန့ၣ်တက့ၢ်. တၢ်ဘျုး.